ကဲ ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ, ထံၣ်လိာ်ကဒီးသးလၢတၢ်ကစီၣ်တၢ်ဂ့ၢ်တၢ်ကျိၤ တဟါညါအံၤ ကတဲပၠးဝဲဒၣ်ဒီပုၢ်ဒီဝဲၢ်တၢ်ဂ့ၢ်တၢ်ကျိၤလၢဘၣ်ထွဲဘၣ်ဃးဝဲဒၣ်ဒီးအဝဲ တၢ်ကဲထီၣ်သးလၢသုးက့တၢ တၢ်ဂ့ၢ်တၢ်ကျိၤတခါအံၤန့ၣ် အဝဲဘံဘူတစဲးဖိမ့ၢ်နီၤ. ဘၣ်မနုၤအဃိလဲၣ် ယထံၣ်ဝဲဒၣ်လၢပယီၤအ page တနီၤဒီးပယီၤတၢ်ကစီၣ်န့ၣ် လၢ Johnny ကွၢ်တဖၣ်န့ၣ် အဝဲသ့ၣ်ကွဲးလီၤဘၢဝဲတၢ်ဂ့ၢ်, ယဆိကမိၣ်န့ၣ် အဝဲသ့ၣ်ဟံးဝဲတၢ်ကစီၣ်န့ၣ်နီၤ အဝဲသ့ၣ်ခီဖျိလၢသံကွၢ်ဝဲဒၣ်တၢ်ဂ့ၢ်တၢ်ကျိၤလၢ ပယီၤသုးမီၤစိရိၤအပှၤဘၣ်မူဘၣ်ဒါလၢ အုပ်ချုပ်ရေးမှူး တပၤအိၣ်ဃိဒီး တၢ်ဟ့ၣ်ဝဲသ့ၣ်တၢ်ကစီၣ်န့ၣ်တလီၤတံၢ်ဘၣ်. တၢ်ကစီၣ်တဟါညါလၢယကတဲဝဲဒၣ်ခိၣ်တီန့ၣ် မ့ၢ်ဒၣ်ဒ်အံၤမ့ၢ်နီၤ, ကီၢ်သူလ့ၤတၢ်ပၢဟီၣ်ကဝီၤ KNLA သုးက့တၢနီၤ သုးရ့ၣ်ခံ လဲၤနုာ်လီၤခးဝဲဒၣ်မီၤစိရိၤအသုးလ့ၣ်မ့ၣ်အူမ့ၢ်နီၤ, ပယီၤသုးလ့ၣ်မ့ၣ်အူနီၤ အဝဲထုးဝဲဒီးမ့ၣ်ပိၢ်ဒီးခးဝဲဒၣ်မ့ၢ်နီၤ, ဒီးတၢ်သံတၢ်ဘၣ်ဒိအိၣ်ဝဲဒၣ် 20 ဘျဲၣ် တၢ်ဂ့ၢ်တၢ်ကျိၤန့ၣ်လီၤ. ဘၣ်ဃးတၢ်ဂ့ၢ်တၢ်ကျိၤဝဲအံၤန့ၣ်နီၤ လၢသဲဘိတပၤကွဲးထီၣ်ဝဲနီၤ, အဝဲသုးက့တၢ ဟံးတၢ်ကစီၣ်စီၤသဲဘိစ့ၢ်ကီးကွဲးထီၣ်ဝဲလၢ Salween Press အ page အိၣ်ဝဲဒၣ်စ့ၢ်ကီး, ဒီးဖဲမနၤက 11 နၣ်ရံၣ် 34 မံးနံး ဒီးန့ၣ် အဝဲန့ၣ် ပသ့ၣ်ညါဘၣ်ဝဲဒၣ်လၢ အဝဲ KNLA သုးက့နီၣ်ဂံၢ်တၢနီၤ သုးရ့ၣ်ခိၣ်ခံန့ၣ်နီၤ အဝဲဆှၢန့ၢ်ယၤတၢ်ဂ့ၢ်တၢ်ကျိၤဒီးတဲပၠးယၤ တၢ်ကဲထီၣ်သးလီၤတံၢ်လီၤဆဲးလီၤလၢ တၢ်ကဲထီၣ်သးဘၣ်ထွဲဘၣ်ဃးဝဲလၢလ့ၣ်မ့ၣ်အူ လၢသုးက့တၢလဲၤခးဝဲဒၣ်ဖဲလါ December 13 သီ ဟါလီၤခီ 6 နၣ်ရံၣ် တၢ်ဂ့ၢ်တၢ်ကျိၤန့ၣ်လီၤ. ဒီးပကလဲၤဝဲဒၣ်လၢတၢ်ဂ့ၢ်တၢ်ကျိၤလၢကတဲပၠးဝဲဒၣ်ဒီပုၢ်ဒီဝဲၢ်သ့ၣ်တဖၣ်န့ၣ်နီၤ, တၢ်ဂ့ၢ်တၢ်ကျိၤန့ၣ်နီၤ ပမ့ၢ်အဝဲတနံၤညါလၢပအိၣ်န့ၣ် မ့ၢ်ဝဲဒၣ်လါ December 14 သီ 2022 နံၣ်, ဒီးတၢ်ကဲထီၣ်သးန့ၣ်နီၤ မ့ၢ်ဝဲဒၣ်ကီၢ်သူလ့ၤတၢ်ပၢဟီၣ်ကဝီၤနီၤ ဒူသထူၣ်ကီၢ်ရ့ၣ် သထူၣ်ကီၢ်ဆၣ် KNLA သုးက့တၢနီၤ အဝဲသုးရ့ၣ်ခံနီၤ တၢ်ပၢဟီၣ်ကဝီၤ လ့ၣ်မ့ၣ်အူအကျဲလၢ အမ့ၢ်ဝဲဒၣ်ဝ့ၢ်တကူၣ်ဆူဒဝဲၢ်နီၤ, လ့ၣ်မ့ၣ်အူအကျဲလၢအလဲၤဝဲဒၣ်ဆူ လ့ၣ်မ့ၣ်အူကျဲလၢဘၣ်တၢ်တ့အီၤလၢဝ့ၢ်တကူၣ်ဆူဒဝဲၢ်န့ၣ်နီၤ အဝဲဒၣ်အစၢဃီၤသးလ့ၣ်မ့ၣ်အူကျဲဖဲတဘိန့ၣ်နီၤ ဖဲလါ December 13 သီ 2022 ဟါလီၤခီ 6 နၣ်ရံၣ်အဆၢကတီၢ်န့ၣ်နီၤ အဝဲနၣ်ရံၣ်အဆၢကတီၢ်န့ၣ် သုးမီၤစိရိၤလၢအဟဲထီၣ်ဝဲဒၣ်လၢ အဝဲ အဟဲတီၣ်ဝဲဒၣ်ကျိချံပှၤသၣ်မ့ၢ်နီၤ, အဟဲတီၣ်ဝဲဒၣ်ကျိချံပှၤသၣ်ဒီးနီၤ အဝဲလဲၤဆှၢ အကလဲၤဆှၢဝဲဒၣ်ကျိချံပှၤသၣ် အဝဲတၢ်စုကဝဲၤပီးလီလၢလ့ၣ်မ့ၣ်အူအပူၤန့ၣ်နီၤ KNLA သုးက့တၢအပှၤနုာ်လီၤခးဝဲဖဲန့ၣ်ဒီး အပှၤသံဒီးဘၣ်ဒိန့ၣ် 20 ဂၤန့ၣ်လီၤ. ဒီးတၢ်ဂ့ၢ်တၢ်ကျိၤတၢ်ပိာ်ထွဲန့ၣ် မ့ၢ်ဝဲဒၣ်ဒ်အံၤမ့ၢ်နီၤ ဒီပုၢ်ဒီဝဲၢ်, တၢ်ဂ့ၢ်လၢအကဲထီၣ်သးန့ၣ် မ့ၢ်ဝဲဒၣ်ဒ်အံၤမ့ၢ်နီၤ, မ့ၢ်ဝဲဒၣ်ဒ်အံၤ ဒီးဖဲမဟါကလါ December အဝဲဒၣ်ဟါလီၤခီ လါ December 13 သီဟါလီၤခီ အဝဲ 4 နၣ်ရံၣ်န့ၣ်နီၤ ပသ့ၣ်ညါဘၣ်ဝဲဒၣ်လၢ KNLA သုးက့နီၣ်ဂံၢ်တၢသုးရ့ၣ်ခံနီၤ အဝဲဒၣ် အပှၤသ့ၣ်တဖၣ်န့ၣ် ကတီၤသးဒီးလဲၤလီၤဝဲ လဲၤလီၤဝဲ လဲၤအိၣ်ခိးပာ်ဝဲတၢ်ဂ့ၢ်တၢ်ကျိၤဝဲန့ၣ် လဲၤအိၣ်ခိးပာ်ဝဲဒၣ်ဒီး အဝဲသ့ၣ်လဲၤတုၤဝဲဒၣ်ဒီးတၢ်ဒုးန့ၣ် တၢ်ဒုးစးထီၣ်ကဲထီၣ်ဝဲဖဲ မုၢ်ဟါလီၤခီ 6 နၣ်ရံၣ်န့ၣ် တၢ်ထုးဝဲဒၣ်မီၤစိရိၤအလ့ၣ်မ့ၣ်အူဖဲန့ၣ်ဒီး ဒီးလ့ၣ်မ့ၣ်အူန့ၣ် ကၢ်တိာ်ဝဲဒၣ်ခံကုာ် ဒီးမ့မ့ၢ်လၢလ့ၣ်မ့ၣ်အူအလီၢ်ခံတကပၤန့ၣ် အကယဲၢ်သၢခါန့ၣ် အဝဲလီၤတကျၢၢ်ဝဲနီၤမ့ၢ်နီၤ, ခီဖျိလ့ၣ်မ့ၣ်အူအတွဲန့ၣ် တကျၢၢ်ဝဲဒၣ်သၢခါ, ဒီးလ့ၣ်မ့ၣ်အူ အဝဲဒၣ် ကျိၤစ့ၢ်ကီးဟးဂီၤဝဲဒၣ်, ဒီးလ့ၣ်မ့ၣ်အူန့ၣ် လဲၤတၢ်တန့ၢ်လၢၤဘၣ်, ဒီးလ့ၣ်မ့ၣ်အူန့ၣ် အဝဲပတုာ်ဝဲဖဲဖဲန့ၣ်, ဒီးတၢ်ခးလိာ်သးကဲထီၣ်ဝဲဒၣ်တဆံးတက့ၢ်ဖဲဖဲန့ၣ်ဝံၤအလီၢ်ခံဒီး ပသ့ၣ်ညါဘၣ်ဝဲဒၣ်လၢ အဝဲဒၣ် အဝဲဒၣ်ခီဖျိလၢသုးမီၤစိရိၤန့ၣ် ဟဲထီၣ်တုၤတဘျီဃီလီၤဖဲန့ၣ်, ဟဲထီၣ်တုၤတဘျီ ဟဲထီၣ်တုၤကအိၣ်ဝဲဒၣ်တၢ်ဒုးကဲထီၣ်ကအိၣ်ဝဲဒၣ် 15 မံးနံး မံးနံး 20, ဒီးခီဖျိလၢတၢ်ဒုးကဲထီၣ်ဝဲဒၣ်ဒီး မီၤစိရိၤအသုးအိၣ်စ့ၢ်ကီးလၢလ့ၣ်မ့ၣ်အူပူၤလီၤမ့ၢ်နီၤ, ဒီးဖဲဖဲန့ၣ်န့ၣ် ပသ့ၣ်ညါဘၣ်ဝဲဒၣ်လၢအဝဲဒၣ် ပကတဲလၢတၢ်ဖိတၢ်လံၤတၢ်ပီးတၢ်လီသ့ၣ်တဖၣ်န့ၣ် လီၤလးဒီဒူၣ်ကျိချံပှၤသၣ်သ့ၣ်တဖၣ်န့ၣ် လီၤလးဝဲဖဲဖဲန့ၣ်နီၤ, လၢအဝဲတီၣ်ဝဲဒၣ်လၢဖးလဲၣ်အလိၤမ့ၢ်ဂ့ၤ တီၣ်ဝဲဒၣ်လၢ သ့ၣ်တၢ်သ့ၣ်တဖၣ်အလိၤမ့ၢ်ဂ့ၤ လီၤလးဖဲန့ၣ်နီၤ, ဒီးမ့မ့ၢ်လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သုးက့တၢပှၤဒီး တဂၤတကၠီၤဖိခံကၠီၤဖိဒီးတူၢ်ဝဲချုးမ့ၢ်နီၤ, တဲထဲန့ၣ်ဒီပုၢ်ဒီဝဲၢ်ကနၣ်ပတူၢ်ဝဲချုး သနာ်က့ခီဖျိလၢ တၢ်လီၢ်န့ၣ်မ့ၢ်လၢလၢဝ့ၢ်ပူၤနီၤ, ဘူးဝဲလၢဝ့ၢ်ပူၤလိၤလိၤလၢဝ့ၢ်ချၢလီၤအဃိန့ၣ် မီၤစိရိၤအသုးန့ၣ် ဟဲထီၣ်ဝဲတဘျီဃီဒီးသိလ့ၣ် ဒီးကဘီယူၤဟဲစးထီၣ်စ့ၢ်ကီး, ဒီးဖဲန့ၣ်ဝံၤအလီၢ်ခံန့ၣ် သ့ၣ်ညါဘၣ်ဝဲဒၣ်လၢမီၤစိရိၤအသုးန့ၣ် အသုးသိလ့ၣ်သ့ၣ်တဖၣ်ဟဲထီၣ်ဂီၢ်မုၢ်ဂီၢ်ပၤဒီးသုးနီၣ်ဂံၢ်ကအိၣ်ဝဲ 100 ဘျဲၣ်အဃိဒီး အဝဲ KNLA သုးရ့ၣ်ခံအပှၤသ့ၣ်တဖၣ်န့ၣ် ဘၣ်ဂုၤက့ၤအခံမ့ၢ်နီၤ, ဘၣ်ဂုၤက့ၤဝဲဒၣ်အခံန့ၣ်လီၤ. ဘၣ်ဂုၤက့ၤအခံဒီး ဖဲတၢ်ကွၢ်ဆူၣ်ကွၢ်လံၤဝဲဒၣ် အဝဲသ့ၣ်ဟဲဃုဟဲထီၣ်ဖဲန့ၣ်နီၤ, ဟံးဝဲဒၣ် အဝဲတၢ်ဘံၣ်တၢ်ဘၢန့ၣ် အဂၤ 50 ဝးတရံး, ဒီးအဂၤ 50 ဝးတရံးတကးဘၣ်န့ၣ် ဒီးအဂၤ 500 ဝးတရံးမ့ၢ်နီၤ, အဝဲသ့ၣ်ဟံးဝဲဒၣ်တၢ်ဘံၣ်တၢ်ဘၢဝးတရံးလီၤ. ဖဲန့ၣ် မီၤစိရိၤသုးန့ၣ်ဟဲဝဲဒၣ်, ဒီးဖဲဖဲန့ၣ်နီၤ အဝဲသ့ၣ် ကျိချံပှၤသၣ်လၢ လီၤရၣ်သ့ၣ်တဖၣ်န့ၣ် ဖဲဟါလီၤခီန့ၣ် တီၣ်ကရီတီၣ်ထီၣ်ဝဲလၢကါပူၤ, ဒီးကရီတီၣ်ထီၣ်ဝဲလၢကါပူၤဝံၤန့ၣ် ဆှၢကဒီးဝဲဒၣ်ဆူဘံလ့, ဖဲဆှၢဝဲဆူဘံလ့ဝံၤလီၢ်ခံဒီး ဖဲန့ၣ်သီတနၤကျၢၤန့ၣ် တီၣ်ဝဲဒၣ် ဒီးဂီၤခီဒၣ်လဲာ်န့ၣ် အသ့ၣ်အပှၤသ့ၣ်တဖၣ်န့ၣ် ဟဲတီၣ်န့ၢ်က့ၤကျိချံသ့ၣ်တဖၣ်ဒီနၤလီၤ. ဒီးတၢ်ဃုသ့ၣ်ညါက့ၤဝဲတၢ်ဂ့ၢ်တၢ်ကျိၤလီၤတံၢ်လီၤဆဲးန့ၣ် မ့ၢ်ဝဲဒၣ်နီၤ သုးမီၤစိရိၤ အလ့ၣ်မ့ၣ်အူလၢအဝဲ အဟဲတီၢ်ကျိချံတခါအံၤန့ၣ် အကလဲၤဆှၢဝဲဒၣ်ဆူအဝဲဒၣ်သုးက့ဃုဟီၣ်ကဝီၤ ခီဖျိလၢလ့မ့ၣ်အူကျဲန့ၣ် စၢဃီၤအသးဆူဘျ့ဒဝဲၢ်တပၤမ့ၢ်နီၤ, လၢဒဝဲၢ်တပၤဒီးဝ့ၢ်တကူၣ်ဖဲန့ၣ် ဒီးဘၣ်တၢ်မၤဖဲသထိဝ့ၢ်ပူၤဖဲန့ၣ် ဖဲလ့မ့ၣ်အူကျဲဖးဒ့ဖဲန့ၣ်မ့ၢ်နီၤ, လ့မ့ၣ်အူကျဲလၢကွၢ်အမဲာ်ညါတစဲးဖဲ အဝဲဝ့ၢ်ဟးထီၣ်အချၢဖဲန့ၣ်, ဒီးပသ့ၣ်ညါဘၣ်ဝဲဒၣ်လၢလ့မ့ၣ်အူန့ၣ်နီၤ အဝဲဒၣ် ကလဲၤဆှၢဝဲကျိချံပှၤသၣ်လၢသုးက့ဃုဟီၣ်ကဝီၤအပူၤ လၢကလဲၤဆှၢန့ၢ်ဝဲဒၣ်သုးမီၤစိရိၤအပှၤသ့ၣ်တဖၣ်လၢ အဝဲအအိၣ်ဖဲဖဲန့ၣ်မ့ၢ်နီၤ, အဝဲကလဲၤဆှၢအီၣ်တၢ်ချံတၢ်သၣ်နီၤ, အဝဲတဘၣ်ဆိကမိၣ်လၢတၢ်ကမုာ်ထီၣ်န့ၣ် ဆိကမိၣ်တဂ့ၤ ပယီၤမီၤစိရိၤအသုးန့ၣ် ကတီၤသးထီဘိလီၤနီၤ, လၢကထီၣ်ဒုးန့ၣ်အဃိန့ၣ်နီၤ တၢ်ကဲထီၣ်သးဖဲန့ၣ်ဒီး ပသ့ၣ်ညါဘၣ်ဝဲဒၣ်လၢ အဝဲမ့ၢ်ဝဲဒၣ် KNLA သုးက့နီၣ်ဂံၢ် 1 သုးရ့ၣ် 2 အသုးရ့ၣ်ခိၣ် အဝဲသုးရ့ၣ်ခိၣ် 2 နီၤ, သုးရ့ၣ် 2 အသုးရ့ၣ်ခိၣ်န့ၣ် တဲပၠးဝဲဒၣ်တၢ်ဂ့ၢ်တၢ်ကျိၤအံၤန့ၣ်လီၤ. ဒီးတဲအါထီၣ်ဝဲတၢ်ဂ့ၢ်တၢ်ကျိၤဘၣ်ထွဲတၢ်ဂ့ၢ်အံၤန့ၣ်နီၤ ဘၣ်ဃးဝဲဒၣ်လၢတၢ်ကဲထီၣ်သးအံၤန့ၣ်နီၤ အဝဲဒၣ်ခီဖျိလၢတၢ်လီၢ်ဟီၣ်ကဝီၤဝဲန့ၣ်နီၤ အါတက့ၢ်န့ၣ် လ့မ့ၣ်အူလ့ၣ်လိၤဝဲဒၣ် လ့ၣ်လိၤဝဲဒၣ်လၢဟါလီၤခီ 8 နၣ်ရံၣ်, မ့တမ့ၢ်ဒီးဟါလီၤခီအဝဲဒၣ် 9 နၣ်ရံၣ်ဖဲန့ၣ်အဆၢကတီၢ်, ဘၣ်ဆၣ်သနာ်က့န့ၣ် တၢ်တဟါအံၤန့ၣ် မ့ၢ်တၢ်လၢလီၤဆီခီဖျိလၢ ပှၤကွၢ်ဆူၣ်ကွၢ်လံၤအီၤသ့ၣ်တဖၣ်ဒီးဆှၢဝဲတၢ်ကစီၣ်ဆူ KNLA အအိၣ်ဒီးနီၤ တဲပၠးဝဲဒၣ်ခီဖျိလၢမီၤစိရိၤအလ့မ့ၣ်အူန့ၣ် ဟဲဆှၢဝဲဒၣ်တၢ်အဝဲလၢအတီၣ်ထီၣ်ဝဲလၢလ့မ့ၣ်အူန့ၣ် အိၣ်ဝဲဒၣ်သ့ၣ်တၢ်လါလါသ့ၣ်တဖၣ်အါမးနီၤ, တလါအလါလါသ့ၣ်တဖၣ်ဒီဒူၣ်လီၤဂာ်မးလၢကျိချံပှၤသၣ်နီၤ, လၢတၢ်ဂ့ၢ်ဖဲန့ၣ် သုးမီၤစိရိၤန့ၣ်လၢ လ့မ့ၣ်အူန့ၣ် အပာ်စ့ၢ်ကီးနီၤ, ပာ်စ့ၢ်ကီးဒီးနီၤ အဝဲသ့ၣ် သနာ်က့လ့မ့ၣ်အူလၢအမဲာ်ညါန့ၣ် အတီၣ်ဝဲဒၣ်လၢပၢ်တစဲးတမှဲၤ အိၣ်ပျါန့ၣ်မ့ၢ် တီၣ်ဝဲဒၣ်တစဲးတမှဲၤ, ဒီးဖဲဟဲထီၣ်ဝဲဒၣ်န့ၣ် အဝဲတဟးထီၣ်ဝဲလၢနၣ်ရံၣ်ဘၣ်ဘၣ်, ဟးထီၣ်ဝဲလၢ ဟါလီၤခီ 6 နၣ်ရံၣ်န့ၣ် အဝဲဟဲဆိမး, ဒီးဖဲန့ၣ်ဝံၤဒီး တၢ်ကဲထီၣ်သးဒီးအဝဲသ့ၣ်နီၤ ပှၤလဲၤခးပှၤလဲၤကၠွဲဒီးမ့ၣ်ပိၢ်ဖဲန့ၣ် လ့မ့ၣ်အူန့ၣ်တဲာ်အံၤခံကတကျၢၢ်ဝဲဒၣ်န့ၣ်လီၤ. ဘၣ်ဆၣ်သနာ်က့သုးမီၤစိရိၤသ့ၣ်တဖၣ်န့ၣ် ခဲခဲအံၤန့ၣ် အပှၤသ့ၣ်တဖၣ်န့ၣ်ဟဲအါထီၣ်, ဒီးဖဲလါဒံၣ်စဲဘၢၣ် 14 သီလၢကညီကီၢ်တပၤမ့ၢ်နီၤ ဂီၤခီန့ၣ် အပှၤန့ၣ်ဟဲအါထီၣ်ကဒီးဝဲဒၣ်ဖဲဖဲန့ၣ် အဝဲဒၣ် ဟဲအါထီၣ်ကဒီးဝဲဒၣ် 50 ဘျဲၣ်ဒီး ဒီးအဝဲသ့ၣ်ဟဲကိးဃုာ်ဝဲဒၣ်ဒီးပှၤဘှီလ့မ့ၣ်အူကျဲမ့ၢ်ဂ့ၤ ပှၤဘှီလ့မ့ၣ်အူဖိသ့ၣ်တဖၣ်ဒီးပှၤဘှီတၢ်ဖိသ့ၣ်တဖၣ်မ့ၢ်နီၤ, ဒီးဒ်သိးလ့မ့ၣ်အူန့ၣ်ကဝံၤချ့ချ့အဂီၢ် ဒီးကဆဲးလဲၤတၢ်ကန့ၢ်အဂီၢ်န့ၣ် အဝဲသ့ၣ်ဟဲဘှီဝဲဒၣ်န့ၣ်လီၤ. ဒီးတၢ်ဂ့ၢ်တၢ်ကျိၤဝဲအံၤန့ၣ် ဘၣ်ထွဲတၢ်ဂ့ၢ်တခါအံၤန့ၣ်နီၤ ပမ့ၢ်ကွၢ်လၢ တၢ်ကစီၣ်သန့လၢအဂၤန့ၣ် ကွဲးလီၤဝဲဒၣ်နီၤ, ကွဲးလီၤဝဲဒၣ်လၢတဲဝဲဒၣ်လ့မ့ၣ်အူန့ၣ် ဘၣ်တၢ်တခးအီၤဖဲန့ၣ် မ့ၢ်ဒၣ်ကမျၢၢ်လ့မ့ၣ်အူ, တၢ်ကဲထီၣ်သးဖဲဖဲန့ၣ်နီၤ ပှၤကမျၢၢ်တသံဝဲနီတဂၤဘၣ်, ပှၤလၢအသံန့ၣ်မ့ၢ်ဝဲဒၣ်သုးမီၤစိရိၤ သံဝဲဒၣ်ခဲလၢာ်န့ၣ် 16 ဂၤ, ဒီးအဝဲလွံၢ်ဂၤန့ၣ် ဘၣ်ဒိဝဲဒၣ်န့ၣ်လီၤ. ဒီးအဝဲသ့ၣ်တၢ်ခးန့ၣ် ကဲထီၣ်ဝဲတကၠိၢ်ဖိညါမးဖဲန့ၣ်မ့ၢ်နီၤ, ဒီးပသ့ၣ်ညါဘၣ်စ့ၢ်ကီးလၢအဝဲဒၣ်သုးမီၤစိရိၤန့ၣ်နီၤ အဝဲ တပျဲကမျၢၢ်လဲၤကွၢ်နီတဂၤဘၣ်, တၢ်လီၢ်ကဝီၤန့ၣ် အဝဲပဲာ်ဝဲဒၣ်မ့ၢ်နီၤ, ဖဲပှၤကွၢ်ဃုာ်လၢအယံၤန့ၣ် အဝဲပဲာ်ဝဲလီၤ တဲလံဝဲဒၣ်တၢ်ကစီၣ်သန့လၢအဂၤသ့ၣ်တဖၣ်န့ၣ် သုကထံၣ်လီၤပှၤကွဲးလီၤဝဲလၢ အ့ၣ်ယၣ်ဝံၤဒံးဒၣ်လဲာ်န့ၣ် အဝဲတဃိထံလီၤတံၢ်ဘၣ်, တဲဝဲဒၣ်လၢတၢ်ဂ့ၢ်ဝဲအံၤန့ၣ် တဲဝဲဒၣ်ခီဖျိလၢ ကမျၢၢ်အလ့မ့ၣ်အူသ့ၣ်တဖၣ်န့ၣ်နီၤ အဝဲဒၣ် ကလဲၤတၢ်အဃိသတးဒီးနီၤ ဘၣ်တၢ်ဒိးဒီးမ့ၣ်ပိၢ်တဲဝဲဒ်န့ၣ်, ဘၣ်ဆၣ်သနာ်က့န့ၣ်နီၤ ပှၤလ့မ့ၣ်အူလၢကလဲၤတၢ်လၢကမျၢၢ်အဂီၢ်သ့ၣ်တဖၣ်န့ၣ် ခဲခဲန့ၣ် ပှၤပတုာ်ဆိဘၣ်စၢၤ ခီဖျိလၢလ့မ့ၣ်အူကျဲဟးဂီၤအဃိန့ၣ် အဝဲသ့ၣ်ဘၣ်က့ၤအးဝဲဒၣ်လ့မ့ၣ်အူလဲၤမးလၢတၢ်လဲၤထီၣ်က့ၤထီၣ်တဖၣ်န့ၣ်မ့ၢ်နီၤ လၢဝ့ၢ်ပူၤဖဲန့ၣ်, ဒီးအဝဲသ့ၣ်တဲစ့ၢ်ကီးဝဲဒၣ်ခီဖျိလၢလ့မ့ၣ်အူဟးဂီၤအဃိန့ၣ် ပှၤကမျၢၢ်ဖိတဖၣ်တလဲၤဝဲဒၣ်လၢၤဘၣ်, ဒီးဟဲက့ၤအးဝဲဒၣ်တၢ် ဟဲက့ၤအးဝဲလဲၤမး လ့မ့ၣ်အူဝဲန့ၣ် မ့ၢ်လ့မ့ၣ်အူလၢအလဲၤတီၣ်ဝဲဒၣ်လၢဘ့ၣ်ပၣ်သ့ၣ်တဖၣ်ဒီး တၢ်သူၣ်ထီၣ်ဘှီထီၣ်အဂီၢ်လီၤမ့ၢ်နီၤ, သနာ်က့န့ၣ်တမ့ၢ်ဘၣ်မ့ၢ်နီၤ, မ့ၢ်ဝဲဒၣ်သုးမီၤစိရိၤအလ့မ့ၣ်အူလိၤလိၤ ဒီးခီဖျိလၢတၢ်ဂ့ၢ်ဝဲအံၤ အဝဲသုးမီၤစိရိၤသ့ၣ်တဖၣ်သးအုးဝဲလၢ တၢ်ဂ့ၢ်ကဖျါထီၣ်ဒီး အဝဲပကတဲလၢအပှၤသ့ၣ်တဖၣ်သးထီၣ်ကဟးဂီၤအဃိသတးန့ၣ် တတဲဖျါဝဲတၢ်ဂ့ၢ်ဘၣ်, တၢ်ဂ့ၢ်ဝဲအံၤန့ၣ် ပဒိးန့ၢ်ဘၣ်ဝဲလီၤတံၢ်လီၤဆဲးလၢ KNLA သုးက့ 1 သုးရ့ၣ် 2 သုးရ့ၣ်ခိၣ်ပာ်ဖျါထီၣ်ဝဲဒၣ် သုးမီၤစိရိၤခဲလၢာ်သံဘၣ်ဒိန့ၣ် 20 ဂၤ, ဒီးတၢ်စုကဝဲၤပီးလီဒီး ခီဖျိလၢ နလဲၤခးလၢဟီၣ်ကဝီၤပူၤဒီးဘိးဘိးစ့ၢ်ကီးမ့ၢ်နီၤ, ဒီးအဝဲဒၣ် အဝဲပကတဲလၢဖုၣ်လီၤဒီးတဂၤတကီၤတကီၤန့ၣ်မ့ၢ်နီၤ, သနာ်က့ဒီးဒိၣ်ဒိၣ်မုၢ်တွံၢ်န့ၢ်လီၤ မီၤစိရိၤသုးအီၤဒ်န့ၣ် တၢ်ဖှူထီၣ်တဘျီဃီဖဲဖဲန့ၣ်လီၤဒီး အဝဲဒၣ်ဖဲဖဲန့ၣ် အပှၤန့ၣ်အိၣ်လၢကယၤဘျဲၣ်ဘျဲၣ်ဒီးဟဲထီၣ်ကရီဝဲမ့ၢ်နီၤ, ဒီးလၢချံလၢကါဖဲန့ၣ် ဟဲဟံးန့ၢ်က့ၤတၢ်ဖိတၢ်လံၤသ့ၣ်တဖၣ်န့ၣ်လီၤ. ဒီး တၢ်ဂ့ၢ်တၢ်ကျိၤန့ၣ်နီၤ အဝဲ ခဲအံၤဒၣ်လဲာ်တဲဝဲဒၣ်မ့ၢ်နီၤ, ခဲအံၤဒၣ်လဲာ်န့ၣ် ဖဲခဲအံၤဒၣ်လဲာ်န့ၣ်နီၤ ဖဲအဝဲမီၤစိရိၤန့ၣ် တဲဝဲဒၣ် ပှၤသ့ၣ်တဖၣ်န့ၣ် တက့ၤဒံးဘၣ်မ့ၢ်နီၤ, အိၣ်ဒံးဖဲ တၢ်ဘှီထီၣ်ဝဲလ့မ့ၣ်အူအလီၢ်န့ၣ်လီၤ. ဒီးအဝဲဒၣ် အသ့ၣ်သ့ၣ်တဖၣ်န့ၣ် တထုးပြါဒံးအသးဒံးဘၣ်နီၤ. လၢတၢ်ဂ့ၢ်ဝဲအံၤအဖီခိၣ်န့ၣ် တဲဝဲဒၣ်အဝဲသ့ၣ်အပှၤသ့ၣ်တဖၣ်န့ၣ်နီၤ အဝဲ အိၣ်တီၢ်ဝဲဒၣ်ဖဲဖဲန့ၣ် ဒီးအဝဲသ့ၣ်ဘှီလ့မ့ၣ်အူ, ဘှီဝဲဒၣ်တဝံၤဒံးဘၣ်, လ့မ့ၣ်အူန့ၣ် ဟးအီၣ်တန့ၢ်ဒံးဘၣ်တုၤလၢခဲအံၤမ့ၢ်နီၤ, ခီဖျိလ့မ့ၣ်အူန့ၣ်တဲဒီးတကျၢၢ် ဖဲဖဲန့ၣ်နီၤ လီၤလးကျိချံပှၤသၣ်သ့ၣ်တဖၣ်ဒီဒူၣ်လၢကဆှၢဝဲလၢသုးက့ 6 ခီဖျိအတၢ်န့ၣ်ကဟဲဝဲတတီၤဘၣ်တတီၤလၢကဟဲဝဲလၢ အဝဲဝ့ၢ်ဒိၣ်ပူၤဒီးကဆှၢထီၣ်ဝဲလၢသုးက့ 6 ဟီၣ်ကဝီၤလၢကဆှၢအါထီၣ်ကျိချံပှၤသၣ် လၢတၢ် 2023 အဂီၢ် တၢ်ကထီၣ်ဒုးဝဲဒၣ်ကီၢ်သူလ့ၤတၢ်ပၢဟီၣ်ကဝီၤအဂီၢ်န့ၣ် သုးမီၤစိရိၤသ့ၣ်တဖၣ်ကတီၤဝဲကျိချံပှၤသၣ်ဒိၣ်ဒိၣ်မုၢ်မုၢ်, ဒီးခဲအံၤသုးက့ 1 ဟီၣ်ကဝီၤဒၣ်လဲာ်န့ၣ် အဝဲသ့ၣ် ဆှၢအါထီၣ်သုးကျိၤအိၣ်ဝဲဒၣ် ရုၢ်ရုၢ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ် အဝဲ ပသ့ၣ်ညါဘၣ်ဝဲလၢသုးက့ 1 တကပၤ တဲဖျါထီၣ်ဝဲတၢ်ဂ့ၢ်တၢ်ကျိၤန့ၣ်လီၤ. သနာ်က့ဘၣ်ဃးဒီးတၢ်ဂ့ၢ်ဝဲန့ၣ် ဒီပုၢ်ဒီဝဲၢ်လၢမ့ၢ်ဘၣ်သးဖးဝဲလၢအဂ့ၢ်အကျိၤစ့ၢ်ကီးန့ၣ် ဖဲလၢ စလူဝံ Press န့ၣ် ကွဲးလီၤဝဲဖးယံာ်ဖိလံယံာ်မ့ၢ်နီၤ. သနာ်က့ဒီးမနၤဂၤဒီးဒ်န့ၣ် အဝဲသုးရ့ၣ်ခိၣ်န့ၣ်အီၤဒ်န့ၣ် အဝဲ လိၤလၢဖါတံၢ်နီၤ အဝဲဆှၢတၢ်ဂ့ၢ်တၢ်ကျိၤဒီးခီဖျိလၢမုၢ်နၤဃီလၢယအိၣ်ဒီး ဘၣ်လၢယမံကမၣ်သးဒီး အဝဲမုၢ်ဆါဃီဒီးယလီၤစ့ၢ်ကီးတၢ်ဖံးတၢ်မၤ ယလဲၤတၢ်ဖံးတၢ်မၤ ဒီးခဲကဲအဝဲဟံးန့ၢ်က့ၤတၢ်ဆၢကတီၢ်ဒီးဟဲတဲပၠးက့ၤဒီပုၢ်ဒီဝဲၢ်သ့ၣ်တဖၣ်န့ၣ်လီၤ. သနာ်က့မုၢ်ဂီၤယနုာ်လီၤကွၢ်လၢဖဲအံၤတၢ်ကွဲးသ့ၣ်တဖၣ်တဖၣ်တဘ့ၣ်တဘ့ၣ်န့ၣ် ကွဲးဝဲတဂၤဂၤတမံၤမံၤလီၤ. သနာ်က့တၢ်ဂ့ၢ်ဝဲအံၤန့ၣ် မ့ၢ်ဝဲဒၣ် အဝဲမီၤစိရိၤ ပှၤသ့ၣ်တဖၣ်လၢဟဲဆှၢဝဲတၢ်ဖိတၢ်လံၤအဃိ အဝဲ ပသ့ၣ်ညါဘၣ်လၢ KNLA သုးတပၤနုာ်လီၤခးဝဲဒၣ်လိၤလိၤ ဒီးနုာ်လီၤထုးဝဲဒီးမ့ၣ်ပိၢ်ဒီးလ့ၣ်မ့ၣ်အူန့ၣ် တဲာ်ဝဲဒၣ်န့ၣ်လီၤ. အဝဲန့ၣ်မ့ၢ်ဒၣ် KNLA သုးက့နီၣ်ဂံၢ် 1 သုးရ့ၣ် 2 အပှၤသ့ၣ် အစုဒုၣ်စုတီၤပှၤသ့ၣ်တဖၣ် လဲၤမၤဝဲဒၣ်န့ၣ်လီၤ. ဒီပုၢ်ဒီဝဲၢ်တဟါညါဒုး တၢ်ကစီၣ်ဒုးကမ့ၢ်ဒၣ်ဆဲးလီၤမ့ၢ်နီၤ. ထံၣ်လိာ်ကဒီးသးလၢ တၢ်ကစီၣ်လၢခံလၢလီၤသူၣ်လီၤဆီမ့ၢ်အိၣ်သတးဒီးနီၤ မ့မ့ၢ်လၢဟီၣ်ကဝီၤတၢ်လီၢ်အဂၤဒုးသုကနၢ်ဟူဘၣ်လီၤမ့ၢ်နီၤ. ဒ်သိးသုးက့ 5 ဟီၣ်ကဝီၤသ့ၣ်တဖၣ်မ့ၢ်ဂ့ၤဒုး တၢ်ဒုးတဆူၣ်ထီၣ်ရုၢ်ရုၢ်လီၤ. မီၤစိရိၤသ့ၣ်တဖၣ်ဒုး နုာ်လီၤရၢၢ်ရၢၢ်စၢၢ်စၢၢ်လီၤမ့ၢ်နီၤ ခဲအံၤမ့ၢ်နီၤ. အဃိတၢ်န့ၣ် တၢ်ကစီၣ်ဝဲၤကျိၤဝဲၤဒ့ လၢအဟူးဂဲၤစ့ၢ်ကီးလၢကညီဖိအဂီၢ်သ့ၣ်တဖၣ်ဒီးပာ်ဖျါထီၣ်ဝဲအိၣ်လံအဃိန့ၣ် ယတတဲထွဲလၢအဂ့ၢ်လၢၤဘၣ်. တဲထွဲဘၣ်ထွဲဘၣ်ဃးဝဲလၢတဟါညါသုးက့ 1 တၢ်ဂ့ၢ်တခါအံၤ ဘၣ်တဘၣ်န့ၣ် ဒီပုၢ်ဒီဝဲၢ်တနီၤနီၤကတဲလီၤကဝံၤနီၢ်ဆါလံမ့ၢ်နီၤ. သနာ်က့ဒီးတဲလီၤတံၢ်က့ၤန့ၣ် ဒီပုၢ်ဒီဝဲၢ်သ့ၣ်တဖၣ်န့ၣ်လီၤ. တၢ်ဘျုးအိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ်မ့ၢ်နီၤ. အဝဲဟါလၢအဂ့ၤ အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ. နၤလၢအဂ့ၤ မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသု ကဖံးကမၤအါသုထီဘိန့ၣ် မ့ၢ်တၢ်ဆၢဂ့ၤသုန့ၣ်လီၤ. တၢ်ဘျုး နၤလၢကိးဂၤဒဲးမ့ၢ်နီၤ.